Hello, hello, hello. အိၣ်မုာ်ဆိးပၢၤ, ဘၣ်မုာ်သးဖှံယပှၤကလုာ်, မၤမုာ်အီၤဝံၤ, တနံၤညါအံၤန့ၣ် ကံစတက့ယဟဲပၢၢ်ဒီးကဒီးလံနီၤ, ကံစတက့ယကတဲမ့ၢ်လဲၣ်ကနၣ်ယၤဝဲ, မ့ၢ်ဘၣ်န့ၣ်ဟံးန့ၢ်, မ့ၢ်ကမၣ်န့ၣ်တၢၢ်ကွံာ်, ပှၤကညီတဂၤန့ၣ်ဂ့ၤတလၢာ်အၢတကၠီဘၣ်. ဒီးတၢ်လၢယအဲၣ်ဒိးတဲခဲအံၤန့ၣ်နီၤ, ဒီးပထံၣ်ဘၣ်လၢ ပဒီပုၢ်ဝဲၢ် Karen Hero တဲတၢ်, ဒီးပဝဲပကနၣ်မ့ၢ်ပတူၢ်လိာ်, ပဝဲကိးဂၤဒဲးန့ၣ်ဒီး တၢ်လၢဝဲပတဲခဲအံၤန့ၣ်ဒီး ပနာ်အီၤပသုးမုၢ်သံၣ်ဘိလီၤ. ပသုးမုၢ်သံၣ်ဘိဖဲလဲၣ်တဖုန့ၣ် မ့ၢ်ပဝဲပသုးမုၢ်သံၣ်ဘိလီၤ. တပာ်လုၢ်ပာ်ပှ့ၤအီၤလီၤ. ဒီးပမၤစၢၤအီၤမ့ၢ်သ့န့ၣ် ပအဲၣ်ဒိးမၤစၢၤအီၤကိးဒူၣ်ဒဲး ကိးဖုဒဲး ကိးဂၤဒဲးလီၤ. ပမ့ၢ်ဘၣ်မၤဒ်သိးအဝဲသ့ၣ်န့ၣ် ပမၤတန့ၢ်တသ့ဘၣ်. ဒီးတၢ်လၢဝဲပတဲခဲန့ၣ် ပသုးမုၢ်သံၣ်ဘိလီၤန့ၣ် ပတဲအါအလီၢ်တအိၣ်လၢၤဘၣ်. သုးမုၢ်သံၣ်ဘိဖဲလဲၣ်တဖုလဲၣ် ဖဲလဲၣ်တဒူၣ်လဲၣ် ပတဲအါအလီၢ်တအိၣ်ဘၣ်. ဒ်ပ KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ဂၢၤကီၢ်ဂၢၤသးဂၢၤမုၢ်ဂၢၤဒၢမ့ၢ်ဂ့ၤ, KTLA မ့ၢ်ဂ့ၤ, မ့ၢ်ပဝဲကညီသုးမုၢ်ဒိၣ်ခဲလၢာ်လီၤ. ဘၣ်မနုၤလဲၣ် ပမ့ၢ်ကညီဖိလီၤ. ပဖီၣ်တၢ်စုကဝဲၤလၢကလုာ်အဂီၢ်လီၤ. လၢကညီဒီကလုာ်တၢ်ထူၣ်ဖျဲးအဂီၢ်လီၤ. ဒီးပထံပကီၢ်န့ၣ် ဘၣ်တၢ်ကိးလၢ တၢ်လၢပဂဲၤလိာ်အီၤ ပထံပကီၢ်န့ၣ် ဘၣ်တၢ်ကိးလၢကီၢ်သူလ့ၤလီၤ. ကီၢ်သူလ့ၤဖိလံၤခဲလၢာ်လီၤ. KNDO ဒီးကီၢ်သူလ့ၤဖိလံၤ, KNLA ဒီးကီၢ်သူလ့ၤဖိလံၤ, ပတအိၣ်ဒီးတၢ်ဒူၣ်တၢ်ဆၢဘၣ်. တၢ်လၢဝဲပအဲၣ်ဒိးတဲဟီန့ၣ်ဒီး, ဒီးပသုးမုၢ်သံၣ်ဘိန့ၣ်မၤတၢ်န့ၣ် ဂ့ၤလံ, မၤတၢ်န့ၣ်ဒီး ပတဲအါအလီၢ်တအိၣ်လၢၤ, ပကဒဲကံၢ်ဒဲဝံၤအလီၢ်မးတအိၣ်လၢၤဘၣ်. ဒ်ပတဲမ့ၢ်ကီးလီၤ, ပမ့ၢ်ဘၣ်လဲၤလၢအထီသိး ပမ့ၢ်ဘၣ်ဖျဲးတၢ် ပမ့ၢ်ဘၣ်ဒုးတၢ်န့ၣ် ပမၤမးတသ့ဘၣ်, ပမၤမးတန့ၢ်ဘၣ်. နာ်က့န့ၣ်ဒီးအလီၢ်အိၣ်လၢပဘၣ်ဟ့ၣ်ဂံၢ်ဘါအီၤ, ဒီးဝဲပဟ့ၣ်ဂံၢ်ဘါလီၤ. ဖဲပမၤသ့မၤန့ၢ် တဂၤလၢပလီၢ်သနၢၣ်, မၤတသ့ဘၣ်ဘါထုကဖၣ်လၢအဝဲသ့ၣ်အဂီၢ်, ဒ်သိးလဲၤတၢ်က့ၤတၢ်ဒီး ကမၤနၢၤအဒုၣ်အဒါဒီးကပူၤဖျဲး ဒီးကျိချံဝၣ်သၣ် တဂၤဒီးကိးဂၤဒဲး တဒူၣ်ဒီးကိးဒူၣ်ဒဲး, ပ KNLA မ့ၢ်ဂ့ၤ, KTLA မ့ၢ်ဂ့ၤ, KNDO မ့ၢ်ဂ့ၤ, ဂၢၤကီၢ်မ့ၢ်ဂ့ၤ, ဂၢၤသးမ့ၢ်ဂ့ၤ, ဂၢၤဒၢမ့ၢ်ဂ့ၤ, လၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ်ဒီး ပပာ်လုၢ်ပာ်ပှ့ၤကိးဖုဒဲးလီၤ. ဒီးပဆၢဂ့ၤဆၢဝါလၢကပူၤဖျဲးဒီးကျိချံဝၣ်သၣ်ဒီးကနၢၤဒုၣ်နၢၤဒါကိးဖုဒဲးကိးလိာ်ကိးဂၤဒဲးဒိၣ်ပလၢဆံးကတၢၢ် နာ်က့ဒီးတၢ်လၢအရ့ဒိၣ်ခါလၢပခိၣ်ပနၢ် လၢအဒိၣ်ထီလၢအဆ့ၣ်နီၤလၢလီၢ်ခၢၣ်သးတဂၤန့ၣ်, ဒီးကကွၢ်ကီတၢ်လၢအဖိလံၤလၢအဂဲၤလိာ်ထံဂဲၤလိာ်ကီၢ်လၢတၢ်မဲာ်ညါသ့ၣ်တဖၣ်အဂီၢ်, ဒုၣ်ဒါဒီးမၤန့ၢ်ဆှၢက့ၤအီၤခီပညီမနုၤလဲၣ်. မ့မ့ၢ်လၢအဖိမါဖိလံၤ ပံပြဲၣ်ဒဲးတဂၤဒုးဆှၢက့ၤအလီၢ်အိၣ်လီၤ. တဂၤဒုးဒီး နမ့ၢ်မၤသံမၤဝီဒုးဒီး အန့ၣ်ဂၤန့ၣ်ဒီး ပကတဲလဲၣ် တၢ်ဟဲက့ၤဟ့ၣ်လီၤသးလံလၢ ဟဲက့ၤလဲၤနဲၣ်ဆါ ဒီး လဲၤနဲၣ်ဆါလံလၢပမၤသံအီၤ အီၤဒုးအလီၢ်တအိၣ်လၢၤဘၣ်. ဒီးပကဘၣ် ပတဘၣ်ဆှၢက့ၤဆူအအိၣ်ဘၣ်. မ့ၢ်သ့န့ၣ်ဒီး နဘၣ်ပာ်အီၤ, နဘၣ်ဃ့အီၤတၢ်အုၣ်ကီၤ တခါခါ လၢအဝဲ ပကန့ၢ်က့ၤတၢ်လၢအအိၣ်ကသ့အဂီၢ်, ဒီးနမ့ၢ်က့ၤကွၢ် ဟဲခးလီၤတၢ်လၢကဘီယူၤ, သံဒီးဖိဒံသံဒီးဖိသၣ်, သံပူၤလူၤသံပဲလဲ, ဒီဒူၣ်ဒီထၢ ယဖိမ့ၢ်အိၣ်ခံဖျၢၣ် ယကပျးသုထံၣ်, ယမ့ၢ်တီၣ်ထီၣ်လၢ Facebook ဒီး Facebook ကဖျိးဝဲသးလီၤ. ပှၤဆှၢန့ၢ်ယၤဒီဒူၣ်, ပှၤဖိသၣ်အခိၣ်နူာ်ပဲထီၣ် ဖိသၣ်ပဲစုဒ့ကၢ်ခံကဒါသၢကဒါ ပှံၢ်ဖျိးထီၣ်ဝဲလၢခိ ခိၣ်နူာ်ဖျိးကွံာ် အိၣ်ဒီဒူၣ်ဒီထၢ ကဘီယူၤဟဲခးအီၤန့ၣ်, ဘၣ်ဃးလၢမ့ၢ်အီၤလဲၣ်အတၢ်ရဲၣ်တၢ်ကျဲၤ, လၢသုးက့လွံၢ်အိၣ်, လၢသုးက့ယဲၢ်အိၣ်, လၢသုးက့သၢအိၣ်, လၢကဆ့ၣ်ကီၢ်အိၣ်, ရခၢၣ်ကီၢ်အိၣ်, ဆ့ကီၢ်အိၣ်, ကရ့ၣ်နံၣ်ကီၢ်အိၣ်, ခးတၢ်န့ၣ် အဃိသတးန့ၣ် မၤတၢ်ထဲန့ၣ်လံဒီး အလီၢ်တအိၣ်လၢၤလၢ ပကဘၣ်ညၣ်အီၤလၢၤဘၣ်. တၢ်လၢဒုၣ်ဒါန့ၣ်ဒုၣ်ဒါလီၤ. နသးကညီၤအလီၢ်တအိၣ်ဘၣ်. တၢ်လၢနသးကညီၤန့ၣ်ဒီး အတသးကညီၤနၤဘၣ် တၢ်လၢဒုၣ်ဒါန့ၣ်. အဃိသတးန့ၣ် ပနၢ်ဟူဒ်သိး ပသရၣ်ဒဲန့ၣ် ယတဲလီၤဝဲ ဒ်သိးယတဲမ့ၢ်ကၢန့ၣ် ယတဲဒၣ်ယမဲာ်တဖျါဒီး ပှၤကတဲဂၤလၢယပျံၤဒီး ပှၤယမဲာ်ပျီပျီရှဲရှဲအီၤ ယအိၣ်လၢရှဲရှဲဖိလီၤအံၤ တၢ်ပျံၤန့ၣ် တၢ်သံန့ၣ် တဂၤတဘျီလီၤ ခံဘျီပှၤတသံနီတဂၤဘၣ်. ပယီၤအတၢ်ကတိၤဒိဝဲ ပယီၤတၢ်ကတိၤဝဲတဖျၢၣ်လၢ မွေးတခါသေတခါပဲ, မွေးနှစ်ခါသေမခါ မဟုတ်ပါဘူး. သံလိာ်ထီၣ် အိၣ်ဖျဲၣ်တဘျီသံတဘျီလီၤ. မွေးတခါသေတခါပဲ. အဃိသတးတလိၣ်ဘၣ်ပျံၤဘၣ်, တၢ်မ့ၢ်တၢ်တီလိၣ်ပျံၤဘၣ်. ပမ့ၢ်က့ၤကွၢ်အံၤ ပသုးခိၣ်ဒးဘီသ့ၣ် သုးခိၣ်အဲၣ်သ့ဝါသ့ၣ် အဒံး သုးခိၣ်ကၠီၣ်သဲးသ့ၣ်ဒီး ပဒီပုၢ်ဝဲၢ် PDF သ့ၣ် သုးပာ်ဖှိၣ်သ့ၣ် တၢ်ဂဲၤက့ၤထံဂဲၤက့ၤကီၢ်အံၤ တၢ်ဂဲၤက့ၤတၢ်ခွဲးတၢ်ယာ်အံၤ ဘၣ်ဟ့ၣ်လီၤဝံၤအသးအိၣ်ဂူာ်အိၣ်ဂီၤ. ပမ့ၢ်က့ၤကွၢ်သုးခိၣ်ဒးဘီလၢ အကတံာ်သရၣ်မုၣ်နီၢ်အဲၣ်မူတချုးသံဒံးခါ ပမၤစၢၤအီၤ ပဆီၣ်ထွဲအီၤ ဆှၢန့ၢ်ပှၤတၢ်ဂီၤတၢ်ဖီၣ် တၢ်တဘၣ်ဂီၤ ပှၤဘၣ်က့ဘၣ်ကွဲး ဘၣ်သံဘၣ်ပှၢ် ဘၣ်ဒိဘၣ်ထံး ဒီဒူၣ်ဒီထၢလံ ကးထီၣ်တုၤလၢခဲန့ၣ် ဖးအါဖးဂီၤလံ. ပခိၣ်ပနၢ်လၢအဆ့ၣ်နီၤလၢလီၢ်ခၢၣ်သး ကြၢးဆိကမိၣ်တၢ်လၢဖိဂီၢ်လံၤဂီၢ်က့ၤ ဒုၣ်ဒါမၤန့ၢ်အီၤ သးဆှၢက့ၤအီၤမးမလဲၣ်. မ့မ့ၢ်လၢအဖိမါပြံဒံပြဲးဒဲးလီၤဒီး ဆှၢက့ၤအီၤဘၣ်န့ၣ်ကျါဒီး န့ၣ်ကျါဒီး နမၤသံအီၤတဘၣ်ဘၣ်. ဘၣ်မနုၤလဲၣ်န့ၣ်ဒီး တသ့ၣ်ညါတၢ်နီတမံၤလီၤ. န့ၣ်ကျါန့ၣ်ကဲဝဲကမျၢၢ် ကဲဝဲကမျၢၢ် မ့မ့ၢ်လၢအဖီၣ်တၢ်စုကဝဲၤပံာ်ပံာ်ဒီး အဆဲးပာ်ပီၣ်ပီၣ်လီၤဒီး ပဘၣ်ဆဲးအပီၣ်ပီၣ်လီၤန့ၣ် လိၣ်န့ၣ်အါနၢ်နီတစဲးဘၣ်. အဃိသတးန့ၣ် နဆှၢက့ၤနာ်က့အီၤန့ၣ် အဘျုးတထီၣ်ဘၣ်. အဃိယအဲၣ်ဒိးတဲယဒီပုၢ်ဒီဝဲၢ် ယသိၣ်ဒူသိၣ်မှံၤ ဝဲဒၣ်ပပာ်လုၢ်ပာ်ပှ့ၤသုကိးဖုဒဲးလီၤ. ပအဲၣ်ဘၣ်သုကိးဖုဒဲးလီၤ. တၢ်မ့ၢ်ထီၣ်ထီၣ်မၤထီၣ်နီၣ်ပှၤဒ်ပအဲၣ်ဒိးဆီၣ်ထွဲသုအါယၤပာ်ယၤလီၤ. မ်မ့ၢ်လၢတၢ် ပှၤသးပှၢ်တဲ မၤစုဒုၣ်အီၣ်စုဒုၣ် မၤမုၢ်ဆ့ၣ်အီၣ်မုၢ်ဂီၤကလီ အိၣ်လၢထံလီၢ်ကီၢ်ပူၤဒၣ် မၤမုၢ်ဆ့ၣ်အီၣ်မုၢ်ဂီၤကလီဒီး ပဟဲတုၤလၢပှၤထံပှၤကီၢ်နာ်က့ဒၣ် နကဘၣ် နဆ့ၣ်နီၤလီၤပှၤသ့ၣ်ကဒုလီၤဒၣ် ပှၤသးပှၢ်တဲ ဆ့ၣ်နီၤပှၤသ့ၣ်ကဒု ကွၢ်ထီၣ်မုၢ်တြီထီၣ်ပစု ဆ့ၣ်နီၤပှၤလီၢ် ဆ့ၣ်နီၤဘ့ၣ်သးလၢပျီယိာ်ဖီဒီး တၢ်ရ့ဒိၣ်ဒီးအရ့ဒိၣ်ကလီလၢတၢ်လၢပအိၣ်ဖျဲၣ်န့ၣ်အလီၢ် ပမ့ၢ်မံနာ်က့လၢဝဲထီဒုခိၣ် တၢ်ဒုးတၢ်ယၤမ့ၢ်တအိၣ်ဒၣ် ပအိၣ်ဖျဲၣ်န့ၣ်အလီၢ်န့ၣ်ပျီလီၤ. ဘၣ်ဆၣ်နာ်က့တၢ်လၢပတဲခဲအံၤန့ၣ် တမ့ၢ်လၢပတဲလၢ ပခိၣ်ပနၢ်တကျီတကျါ တမ့ၢ်က့ၤဘၣ်. နာ်က့ဒီးဘၣ်ဆိကမိၣ် တၢ်ဆၢကတီၢ်ခဲန့ၣ် နမ့ၢ်က့ၤကွၢ်န့ၣ် တၢ်တတီတလိၤန့ၣ် မၤနၢၤက့ၤတၢ်တီတၢ်လိၤ နာ်က့န့ၣ် တမ့ၢ်လၢအမၤနၢၤတၢ်တီတၢ်လိၤလီၤဘၢဝဲန့ၣ်ဘၣ်. အဃိသတးန့ၣ် မ်မ့ၢ်ကနၣ်တစဲးလီၤ. နာ်က့မ့မ့ၢ်လၢအနၢၤ အနၢၤဝဲတသ့ဘၣ် မ့ၢ်လၢ တၢ်တတီတလိၤန့ၣ် အမၤနၢၤဝဲတၢ်တီတၢ်လိၤတန့ၢ်ဘၣ်. ထံဒုန့ၣ် တမၤနၢၤထံဆှံဘၣ်. နာ်က့လၢပအဲၣ်ဒိးတဲလၢ ပခိၣ်ပနၢ်လၢအဆ့ၣ်နီၤကီးလၢလီၢ်ခၢၣ်သးလၢ ဌာနချုပ် လီၤန့ၣ် ပကိးကီးလၢ ကျါန့ၣ်ကဘၣ်ကွၢ်ထံကွၢ်တၢ်ကဲ ကွၢ်သးကညီၤကီးအသုးမုၢ်သံၣ်ဘိလဲၤလၢတၢ်မဲာ်ညါသ့ၣ်တဖၣ် အတၢ်တူၢ်ဆါခီၣ်ဆါသး အီၣ်ဝံၤအီၣ်ဘျါ ပှၤသုးဖိသ့ၣ်တဖၣ် ပထံၣ်ဘၣ်အတၢ်ဘှီလၢသ့ၣ်ခီၣ်ထံးန့ၣ် ခးကီကျိန့ၣ် ကျိဒီး တၢ်ဒုးတၢ်ယၤဒၣ်နံၣ်ပှဲၤအံၤဒီး နံၣ် 70 ဘျဲၣ်ဒီး မ့ၢ်တဲလၢဖုဘိၣ်မံၤလၢပျၢၤအတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒီး အအိၣ်ဖျိလီၤလွံၢ်တီၤလီၤဒီး ကျိဝဲခးဃီၤဝဲဒၣ်လီၤဘီလီၤမုၢ်ဒီး နကွၢ်ဃီထံမူခံတၢ်ဒုးဒၣ် ပြူဝဲတၢ်သီၣ်ဒီနံၤဒီနၤ ဒီနံၤဒီနၤသီၣ်ဒီပှၤဝ့ၢ်ဃၢၤ သီၣ်အိၣ်ယူၤ သုးမုၢ်ဆါဆါမုၢ်နၤနၤ ဒီးခးဒီး ဟဲဆှၢလီၤဒီး 107 မနုၤ ဒ်သိးတီၤဒိဝါ ပကိးလၢတီၤဒိဝါသုးကျိၤလၢညါန့ၣ် နကွၢ်ဃီဒၣ်ဒၣ် ကျိချံကျိသၣ်ဒၣ် လဲၤကီတၢ်မဲာ်ညါဒၣ် 1350 လၢယီၢ်ဒ့လၢကီၢ်န့ၣ် ပှၤတဲဒၣ် ဃၢစူၢ်လၢကီလၢကျိချံဝၣ်သး ဒီးလီၤလၢပခိၣ်ပနၢ်ထီၣ်က့ၤခဲအကျါဘျီ တဲဝဲလၢသးကမၤပံာ်ခးယၤဆဲ သးကမၤတၢ်မုာ်တၢ်ခုၣ်ဘျီ တပှ့ၤလၢတၢ်စုတၢ်ကဝဲၤ လ့ကွၢ်လီၤမး ပှၤပှ့ၤတအဲၣ်လၢၤဝဲ ဘျီဒုၣ်ဒါလီၤဟဲခးက့ၤအဘျီဒီး အသုးမုၢ်သံၣ်ဘိလၢအတၢ်ဆၢထၢၣ်လၢအဲၣ်ပှၤကလုာ်ကဆၢထၢၣ် တြီဆၢန့ၢ်က့ၤအပှၤကလုာ်ဒုၣ်ဒါသ့ၣ်တဖၣ်ဒီးကိးထီၣ်က့ၤ အ့ ကျိချံတအိၣ်ဘၣ် ခးတထံၣ်ဘၣ်ထုးဝ့ၢ်ဘ့ၣ်ကိးတထံၣ် ခးတထံၣ်ဘၣ်တီၢ်တပျီဒီးသ့ၣ်ပှၤတထံၣ် ဖုဘိၣ်မံၤအစိၤလ့ပျၢၤဒီး ဝဲပသ့ၣ်ညါတၢ်သးဒီး ကျိဒီး အဂ့ၤဒီး အတဂ့ၤဒီးကအိၣ် ကအိၣ်လၢလၢတဂၤလီၤသ့ၣ်. အအံၤပကွၢ်အံၤ ပသုးမုၢ်သံၣ်ဘိသ့ၣ်တဖၣ်ခးတၢ် ခးက့ၤဒၣ် အ့ဆ့ၣ်ခ့ၣ်လၢပယီၤ အအ့ဆ့ၣ်ခ့ၣ်လၢ ကီးလီၤ ယထံၣ်လၢအ့ဆ့ၣ်ခ့ၣ်လၢညါန့ၣ် ကဲဝဲ ဟဲပၢၢ်လၢယိၤကီၢ်ဘၣ်. ခးက့ၤကျိကျါအပျီဂၤလီၤဂာ်လၢပှၤလဲၤထုးလီၤလၢဟီၣ်ခိၣ်လာ် တၢ်နဒုးတၢ်ယၤတၢ် နဘၣ်ပှ့ၤတၢ်စုကဝဲၤ နဘၣ်ကတီၤဃာ် နကွၢ်လၢထံကီၢ်လၢပဟဲအိၣ်အံၤသု, ထံကီၢ်ဒီးဘၣ်တၢ်သဘျ့အိၣ်လၢ အနံၣ်လၢအကယၤဒီး 18 နံၣ်ပှဲၤ နဘၣ်ဆဲးလီၤနမံၤလၢသုးဒီး ဒီးတၢ်စုတၢ်ကဝဲၤဒၣ်ဂ့ၤလံတဂ့ၤဒံး ဝါလံတဝါဒံး ဒိၣ်လံတဒိၣ်ဒံး ချ့လံတချ့ဒံး ဖျၢၣ်လံတဖျၢၣ်ဒံး တၢ်စုကဝဲၤ ဒုးတၢ်ဒၣ် လီၤဘီလီၤမုၢ်ဒီး ပဝဲပထံပကီၢ် ပတဲပသးဂဲၤထံဂဲၤကီၢ် ပသးဒုးန့ၢ်က့ၤ ထံဒီး ဒုးန့ၢ်ထံဒုးန့ၢ်ကီၢ်ဒီး လၢန့ၣ်ဒီးမ့ၢ်အီၤလဲၤဟးဆီဘှါပညါ ယကမၤနၤပံၤခါယၤဆဲ တဲပံၤအ့အ့ဆဲဆဲ လိၤရှ့ဒီး တၢ်နးကၠိတဲတၢ်ဒီး လၢန့ၣ်ဟီနမၤတခီခီ ပှၤဟဲဂုာ်န့ၢ်နဟီၣ်ခိၣ်ပံာ် ပှၤဆါလီၤဃီလၢထံဂၤကီၢ်ဂၤ ပှၤထုးဒီးလဲၤလၢ ကဆ့ၣ်ကီၢ်ထုးဒီးလၢမုၢ်လၢ်လါဆါလီၤလၢထံဂၤကီၢ်ဂၤ ဟဲမၤလီၤသ့ၣ်ပှၤဝၤ ပှၤဟဲထုးဒီးတၢ်လၢ ကယံာ်ပံာ်နဲၣ် မ့ၢ်ဟးမၤအီၣ်မုၢ်ကျိၤဝဲၤကွာ်ဆှၢဒီး လဲၤဝၤဃီပှ့ၤ ယံာ်ငုသ့ဘီပှ့ၤပှ့ၤ ထဲမုၢ်ထဲကါပှ့ၤပှ့ၤ တဲလၢယံာ်ပှ့ၤ ပဝဲပှၤကညီန့ၣ် လ့ကွၢ်လီၤမး ဘၣ်သးတပှ့ၤလၢၤဘၣ်. ပတဲလၢတၢ်မုာ်တၢ်ခုၣ်လံ ဒ်ဘျီတၢ်မုာ်တၢ်ခုၣ်ဒ်လီၤ. မ့ၢ်အီၤလဲၤမၤဒ်လီၤ. ပှၤသးဟ့ၣ်သုတၢ်မုာ်တၢ်ခုၣ်ယၤ သ့အနၢ်ဟူလီၤဒီး သုမၤဘျီဒီး ဟဲလဲၤသုလၢကဘီယူၤဒုးဒုးဘျီန့ၣ် ထံဖိကီၢ်ဖိဘၣ်ကီဘၣ်ခဲ ဒီဒူၣ်ဒီကစၢၢ် တၢ်မၤတခါခါန့ၣ်ဒီး နဘၣ်ထၢၣ်လီၤဂီၤလီၤသး နဘၣ်ထၢၣ်လီၤဂီၤလီၤသး နကဲမိၢ်ကဲပၢ် နဘၣ်ကွၢ်တၢ်အလီၢ်လီၢ်ခံခံမံၤမံၤညါညါ နကဂဲၤဘၢဒီးခ့ဒီး မ့ၢ်အီၤလဲၤဂဲၤတၢ်ဝဲန့ၣ် ပယၤယၤတဂၤယတၢ်ကွၢ်လီၤ မ့ၢ်အကမၣ်အဘၣ်တတီဘၣ်. အအံၤပပှၤကလုာ်အိၣ်သၢကထၢထၢ လွံၢ်ကထၢထၢ ယဲၢ်ကထၢထၢ DKBA ဖဲန့ၣ် PC ဖဲန့ၣ် တမ့ၢ်လၢအပာ်ဖှိၣ်သးလီၤတံၢ်လီၤဆဲးဒီဖုနီလိာ်ဒံးဘၣ်. အိၣ်ဒၣ်တနီၤတနီၤတနီၤအံၤလီၤ. အအံၤ နဂဲၤပှၤတၢၢ်နတၢ်သဘျ့မ့ၢ်န့ၢ်လီၤန့ၣ်ဒီး န့ၢ်ဖုလိာ်ဘၣ်လံ ဖုလိာ်ဘၣ်လံ လၢဖုလိာ်လၢ်လၢန့ၣ် မ့ၢ်အလဲၤမၤတၢ်အံၤန့ၣ် လၢဒၣ်လၢ သုတၢ်ဒုၣ်ဒါမ့ၢ်လီၤပှီၢ်လံန့ၣ်ဒီး ကဒဲကဒဲကဘၣ်ဒုးလိာ်ဒ်သိးန့ၣ် အလၢ်လၢ်အိၣ် ကွၢ်လၢတၢ်အိၣ်သးန့ၣ်. အအံၤပကွၢ်လၢ မီၤဆံသူၣ်တဂၤနာ်က့န့ၣ် အဝဲတဲထီၣ်ဝဲလၢသးဝဲသးတအဲၣ်ဒိးတၢ်ဒုးတၢ်ယၤဘၣ်, သးတလီၢ်ကီတၢ်ဒုးတၢ်ယၤဘၣ်, မ့ၢ်တၢ်ဒုးတၢ်ယၤမတၤလီၢ်ကီဝဲလဲၣ်. တၢ်ဒုးတၢ်ယၤခါဒၣ် မ့မ့ၢ်လၢ ပတၢ်ခွဲးတၢ်ယာ်မ့ၢ်အိၣ်ဒီး ပမ့ၢ်တဟဲဒုးပှၤယၤပှၤဒီး ပတလီၢ်ကီလိာ်ဝဲ, ပမ့ၢ်တဲသးပှ့ၤန့ၢ်တၢ်ဒုးတၢ်ယၤ, ယကဟံးခီလီနၤလီၤ, ယကဟံးနၤဒီးက့န့ၣ် ယတမၤဘၣ်. တၢ်ဒုးတၢ်ယၤပလီၢ်ကီနီတဂၤဘၣ်. ဘၣ်ဆၣ်နာ်က့န့ၣ် ခီဖျိလၢ တၢ်ခွဲးတၢ်ယာ်တအိၣ်ဘၣ်. ပဝဲပကဲအထံဖိကီၢ်ဖိန့ၣ် ပထံၣ်ထဲအံၤဒီး ပခိၣ်ပနၢ်လၢ အဆ့ၣ်နီၤလီၢ်ခၢၣ်သးကျါဒီး ကဘၣ်ထံၣ်တၢ်အါန့ၢ်ပှၤဒီး အမ့ၢ်တထံၣ်တၢ်ဒ်သိးပှၤဘၣ်ဒီး ယဆိကမိၣ်လၢ အတသးကညီၤသုးမုၢ်သံၣ်ဘိသ့ၣ်တဖၣ်ဘၣ်. အသုးမုၢ်သံၣ်ဘိသ့ၣ်တဖၣ်အံၤဒၣ် ဘၣ်ဂဲၤနကွၢ်နကွၢ်အံၤ ပသုးက့ယဲၢ်န့ၣ် ပှၤမၤတၢ်န့ၣ် ယဲကဲလီၤသုးက့ယဲၢ်လဲၣ်. သုးက့ယဲၢ်တဘ့ၣ်န့ၣ် မၤတၢ်န့ၣ် တမ့ၢ်လၢပပတြၢၤအီၤဘၣ်, ပအိၣ်လၢသုးက့ယဲၢ်ပူၤဒီး ပတြၢၤသုးက့ယဲၢ်တမ့ၢ်ဘၣ်. တၢ်လၢသုးက့ယဲၢ်န့ၣ် မၤန့ၢ်တၢ်စုတၢ်ကဝဲၤ အတအါလၢဒုၣ်ဒါဘၣ်. မၤန့ၢ်ဒုၣ်ဒါလၢတၢ်မဲာ်ညါန့ၣ် တအါက့ၤ တဆှၢက့ၤဝဲဘၣ်. လိၣ်မးဆှၢက့ၤဝဲလဲၣ်. နမၤန့ၢ်လၢတၢ်ဒုးပျီပူၤဒီး မ့ၢ်နအိၣ်ဃီလၢနတၢ်လီၢ်ဒီး ဟဲက့ၤကီးဒီးသုးမုၢ်သံၣ်ဘိဒီးဖိဒီးလံၤ ဟဲက့ၤယူၢ်လီၤကီးနီၢ်တယၢ်ဝဲ ဟဲက့ၤတုၤဃီလၢနအိၣ်မဲာ်မဲာ်န့ၣ်ခါဒီး အန့ၣ် နမၤသံတကြၢးဘၣ်တဘၣ်ဘၣ်. န့ၣ်ခါဒီး နမ့ၢ်ဘၣ်ဆှၢက့ၤအီၤမ့ၢ်ဂ့ၤ, နမ့ၢ်ဘၣ်ဟ့ၣ်ဂံၢ်ဘါ, နမ့ၢ်ဘၣ်မၤမၤအီၣ်မၤအီက့ၤဒီးအကျိၤကျါ ဟ့ၣ်က့ၤအီၤလၢ free ဟးသဘျ့ဒၣ်ဝဲ. ခဲဒီးတမ့ၢ်ဒီး နဘၣ်လဲၤတဒါအီၤဒီး နဘၣ်ပာ်လီၤဝံၤဒီးသးသမူ နဘၣ်ဟးဒီး နက့နခီတနီၤဒီး အလီၢ်တအိၣ်လၢဘၣ်ပျၢ်က့ၤအီၤဒီး ခိၣ်နၢ်လၢ အခိၣ်နူာ်လီၤတဒီးဒ်ငါမ့ၢ် အကိးလီၤသးလၢခိၣ်နၢ်မးမလဲၣ်. ယဲယအဲၣ်ဒိးတဲကွဲးထူဝ့တဂၤ ကွဲၤထူဝ့တဂၤန့ၣ် မတၤမ့ၢ်အတီၣ်ထီၣ်ကီၢ်ခိၣ်လဲၣ်, တီၣ်ထီၣ်သုးခိၣ်ကျၢၢ်ကီၢ်ခိၣ်မ့ၢ်, နတီၣ်ထီၣ်ကီၢ်ခိၣ် နတီၣ်လၢယၤယဲၢ်, နတီၣ်လၢယၤန့ၣ် တၢ်ပၢတၢ်ပြးကဘၣ်လဲၤတမံၤဝဲ, လဲၤတီၣ်လၢကွဲၤထူဝ့ဂၤပှၤဘၣ်ဒိဆါ ကွဲၤထူဝ့အဒီသူၣ်ဒီမှံၤလီၤဒီးမ့ၢ်အီၤလဲၤလီၤ လဲၤတီၣ်ထီၣ်လၢကီၢ်ခိၣ်ဘျီ တဂၤဘၣ်, လဲၤတီၣ်လၢသုးခိၣ်ကျၢၢ်လီၤတဂၤဘၣ်. နတၢ်ခိၣ်နူာ်ထဲသိး နသးသးဖျိ ကလံၣ်ဖျိလဲၤခိၣ်နူာ် လူၤပှၤတန့ၢ်နီတစဲးဝဲ ABCD ဖးဘၣ်ဘၣ်တကတၢၢ် ကးဒိၣ်ကးဝီၤကွဲမးလီၤတဲာ်ဒံး, တၢ်ဝဲန့ၣ်ပကွၢ်ဖျါဘၣ်စၢၤလံ. က့ၤမ့ၢ်ဝဲ ယဖီၣ်သုးခိၣ်ကျၢၢ်ခဲအံၤ, ကီၢ်ခိၣ်ခဲအံၤ, ယကမၤပျးသု, မ့ၢ်အီၤလဲၣ်, မံဖုမံဖု, နလဲၤမၤကွဲၤထူဝ့ နပှၤလဲၤလၢတၢ်မဲာ်ညါဒုး ဘၣ်သံဘၣ်ပှၢ်, ဘၣ်ဂဲၤလိာ်ဒီးကပၢၤဒီးကဝါဒီးသွံၣ်ဒီးထံဒီး အီၣ်ဝံၤအီၣ်စ့ ဘၣ်တူၢ်ဒီးတၢ်ဃၣ်ပစိၤ, ပှၤမၤန့ၢ်ဒုၣ်ဒါလၢတၢ်မဲာ်ညါဟဲက့ၤ ဘျီ လဲၤပျၢ်က့ၤဝဲ ယတဲနၤတမ့ၢ်တၢ်ဂ့ၤဧါတခါန့ၣ်. တၢ်လၢဒုၣ်ဒါန့ၣ် အဝဲတၢ်ကတိၤဝဲတဖျၢၣ်လၢ ကၠိဘ့ၣ် ခိၣ်ကၠိငိမကၠးဒၣ်, မၤလီၤအဲၣ်ဒိးမၤဝဲပှဲၤလၢအဂ့ၢ်တဲာ်ဒီး ပှၤတကလုာ်လၢအကမၤဟး မၤဝဲကမၤဝဲတုၤလၢအဂ့ၢ်တဲာ်လီၤဒီး ဘၣ်ဖိဒံဧါ ဘၣ်ဖိသၣ် သူၣ်ခံသးကညီၤမၤပူၤပူၤဒီး ဘၣ်သွဲၣ်ကီၢ် ဘၣ်သွဲၣ်ဘၣ်ကူဘျဲး ဘၣ်ကူဘျဲး နကွၢ်ကဒဲဒဲ PDF လီၤန့ၣ်, ဖီၣ်န့ၢ်က့ၤ PDF ကူတဲာ်ဝဲကီၢ်ဒီးတဲာ်ဝဲစုဒ့ခီၣ်ဒ့ ဖှဲးလီၤလဲာ်ဝဲ လိဃ့လီၤဝဲလၢ ပာ်လီၤဝဲတၢ်ကိၢ်ကျါတဒုတဒု, ပမ့ၢ်စံးယကးကီၢ်န့ၣ် ပာ်ကွဲးလီၤဝဲဒၣ်ဂ့ၢ်အိၣ် ပာ်ပာ်လီၤဝဲတၢ်ဂီၤအိၣ်န့ၣ်, ယတီၣ်ထီၣ်လၢ Facebook တန့ၢ်ဘၣ်ဟီ, ယတီၣ်ထီၣ်မ့ၢ်န့ၣ် မိၣ်သးတီၣ်ထီၣ်တထံၣ် အန့ၣ်န့ၣ် အဖီၣ်န့ၢ် PDF န့ၣ် ညံစဲဝဲမၤဝဲဆါဆါ, ဖှဲးလီၤလဲာ်ဝဲဟၢဖၢ ကျီတဲာ်ဝဲ အခိၣ်သးဃံဒီးတဲာ်ဝဲစုဒ့ခီၣ်ဒ့ ပာ်ဝဲတအိၣ်ဂ့ၤကိၣ်လိာ်မိၢ် ကိၣ်လိာ်မိၢ် ကိၣ်လိာ်မိၢ်ဒ်န့ၣ်, တၢ်ပှၤဟီၣ်ခိၣ်ဖိဒီး ပှၤအိၣ်မူတစိၤတလီၢ်ဒ်သိးသိးဒီး မၤလိာ်သးတဘၢဘၢန့ၣ်န့ၣ်, နသးကညီၤအလီၢ်ဝဲ တၢ်လၢ သုးမီၤစိရိၤတကလုာ်အံၤအမၤတၢ်န့ၣ် ပျဲက့ၤအမၤမလဲၣ်, နဘၣ်မၢအီၤ, မ့ၢ်မၢအီၤဒီး တဘၣ်မၤဆူးမၤဆါဘၣ်, မၢအီၤဒီး ဒုးအီၣ်ဒုးအီ, ဖဲတၢ်လၢအလီၤမၢနဘၣ်မၢလီၤ. အဃိသတးန့ၣ် ပှၤမ့ၢ်က့ၤကွၢ်က့ၤခိၣ်နၢ်ထီၣ်က့ၤခဲအံၤ မၤတၢ်တတဲာ်ဘၣ်နၤ. ပှၤမၤတၢ်တဲာ်ဒ်သိးသုးခိၣ်အဲၣ်စ့ဝါလၢညါန့ၣ် ဝဲပစဲးဒ်သိးသုးခိၣ်အဲၣ်စ့ဝါန့ၣ်, ခိၣ်နၢ်န့ၣ် ပှၤညါနီၤ သုးခိၣ်ကျၢၢ်န့ၣ် ဘၣ်တီၣ်ထီၣ်လၢသုးခိၣ်အဲၣ်စ့ဝါအဂီၢ်ကျါန့ၣ်ဟီ သုးခိၣ်အဲၣ်စ့ဝါ သုးခိၣ်ဒးဘီအၢ ပှၤကျါန့ၣ်န့ၣ် မၤတၢ်ကနါပှၤကျါန့ၣ်, ပှၤကျါန့ၣ် ပှၤအဲၣ်ကလုာ်လီၤတံၢ်လီၤဆဲးပှၤကျါန့ၣ်, နလဲၤတီၣ်ထီၣ်လၢကွဲၤထူဝ့ဧါ တီၣ်ထီၣ်ကမၣ်လီၤလၢကီၢ်ခိၣ် ပှၤတတီၣ်ထီၣ်ဘၣ် ကစၢ်တီၣ်ထီၣ်လီၤသးလီၤ, အစၢ်မၤသကိးဒီးဒုၣ်ဒါလီၤ အစၢ် ကွဲၤလိာ်သးလၢမဲလီၤဒီး တမ့ၢ်လၢထံဖိကီၢ်ဖိဃုထၢ သုးမုၢ်သံၣ်ဘိ တဘၣ်သးက့ၤ သုးမုၢ်သံၣ်ဘိလၢ တၢ်လီၢ်ဂၤန့ၣ် တဲပှၤဒီဒူၣ်ဒီး တမ့ၢ်ထဲလၢ ဝဲပတဲတမ့ၢ် သုးမုၢ်သံၣ်ဘိလၢအအိၣ်လၢ ထံလီၢ်ကီၢ်ပူၤကျါ ဟ့ၣ်ဂံၢ်ဘါလီၤပှၤလၢသုအိၣ်လၢဟၢန့ၣ် တဲမ့ၢ်န့ၣ်ဟီ ခိၣ်နၢ်ခဲန့ၣ် အလိၣ်လီၤလၢ တၢ်ဆ့ၣ်နီၤလီၢ်ခၢၣ်သးကျါန့ၣ်လီၤဒီး သုးမုၢ်သံၣ်ဘိလၢတၢ်မဲာ်ညါကျါန့ၣ် တဲလီၤပှၤဒ်တထီဘိဟီဒီး တၢ်လိၣ်န့ၣ်လိၣ်က့ၤလီၤလၢ တၢ်ခိၣ်ဝါလၢဆ့ၣ်နီၤလၢလီၢ်ခၢၣ်သးကျါန့ၣ် မ့မ့ၢ်လီၤလၢ သုးမုၢ်သံၣ်ဘိန့ၣ် ပတဲလီၤတဘၣ် မၤဝဲလဲၤသးအီၣ်သူလံ သုးမုၢ်သံၣ်ဘိကျါန့ၣ် ဖဲအမၤဝဲသ့မၤဝဲန့ၣ် မၤဝဲလဲၤသးလံ. တၢ်နါန့ၣ် အနါလၢခိၣ်သးဃံဒိၣ်တဂၤခံဂၤလၢအဆ့ၣ်နီၤလၢလီၢ်ခၢၣ်သး အကိးလီၤသးလၢသုးခိၣ်ကျၢၢ်လီၤန့ၣ် ပဝဲဒၣ်ပသုးခိၣ်ကျၢၢ်ဘၣ် မ့ၢ်တၢ်အိၣ်သးကအံၤ ထံဖိကီၢ်သုးမုၢ်သံၣ်ဘိမၤဝဲတၢ်ဘၣ် အီၣ်မ့ၤဒီးအံသၣ် တၢ်တကူတၢ်တလၢ ကျိဒီးခးတထံၣ်ထံၣ် ဘၣ်ဆဲးဖှီၣ်အပူၤဒီးသုးမုၢ်ဒ့ဝၣ်မုၢ်ဒ့ ဘၣ်တီၢ်လီၤလၢဟီၣ်ခိၣ်လိၤတထံၣ်ထံၣ် နကွၢ်သုးမုၢ်သံၣ်ဘိမၤတၢ်ဒၣ် နကွၢ်ကွၢ်လၢတၢ်ဘၢၣ်စၢၤဒၣ်အံၤ ဆိဒီးတၢ်ထီထီၣ်မၤထီၣ်ကွၢ်ပှၤထံၣ်ဒီး ပကမၤစၢၤမုၢ်နီၢ်ထံၣ် တၢ်ထီထီၣ်မၤထီၣ်ပှၤတအိၣ်က့ၤဘၣ်. အဃိသတးန့ၣ် မ့ၢ်ကွၢ်သုးမုၢ်သံၣ်ဘိလီၤ သးကညီၤနီၢ်ကီၢ်မုၢ်နီၢ် တၢ်ခိၣ်သးဃံဝါတဂၤန့ၣ် တ့ထီၣ်လၢဒၢပှ့ၤလၢ ပနၢ်ဟူဘၣ်ယၤလၢ ပှၤတဲယၤန့ၣ် ပှၤလၢဝ့ၢ်တကူၣ်ဂၤတဲယၤလၢ အန့ၣ်ဂၤ ကွဲၤထူဝ့န့ၣ် လဲၤပှ့ၤ ဒီးလၢန့ၣ်ပံၤဒီး လၢမ့ၢ်န့ၣ်ပံၤဒီးတဖျၢၣ် လၢပ့မနါမး တမ့ၢ်န့ၣ်ပံၤဒီးဘၣ် ပ့မနါ ပ့မနါ အပှ့ၤဟံၣ်လၢန့ၣ်ဖျၢၣ် အပုၢ်ဒ့မုၣ်လၢန့ၣ်ဂၤ အပှ့ၤဟံၣ်လၢန့ၣ်တဖျၢၣ်ဒံး ဒီးပှ့ၤဟံၣ် ဒီးလၢပာ်နုာ်လီၤက့လၢဘၣ်အိၣ်လၢ ဝ့ၢ်တကူၣ် ဒီးပာ်နုာ်လီၤလၢယိၤကီၢ်ပူၤ ဒီးက့မ့ၢ်အိၣ်တဘၢဘၢန့ၣ်ဒီး ပှ့ၤတၢ်စုကဝဲၤလၢပှၤ ကဲခိၣ်ကဲနၢ်ဒီး ကဘၣ်မၤလၢကလုာ်ဂီၢ်ဒီး ပှ့ၤတၢ်စုတၢ်ကဝဲၤသု မ့ၢ်က့ၤကွၢ်ဒီးပှၤအံၤ သးတဂ့ၤနီတစဲးဘၣ်တဂၤ တၢ်အံၤ ပခိၣ်ပနၢ်မ့ၢ်အိၣ်ဘၣ်ဖုဒံးဒီး ပသုးမုၢ်သံၣ်ဘိကျါဒီး ဂဲၤနာ်က့ဒီးအတၢ်နာ်လီၤ. ဖးနးညါ မ့ၢ်အိၣ်ဃီလၢလီၢ်ခၢၣ်သးန့ၣ် မၤညါမး ထံၣ်ကီးလၢ သုးခိၣ်ဒးဘီအဖှဲး သုးခိၣ်စ့ဝါအဖှဲး ဒီး အန့ၣ်ဂၤ သုးခိၣ်အဲၣ်ကီၢ်သ့ၣ် ဘိၣ်ကၠီၣ်သဲးသ့ၣ် ဒီးသုးပာ်ဖှိၣ်သ့ၣ် မၤန့ၢ်ကီးတၢ်လီၢ်ဒ် အဝဲကွဲးလီၤကီး KIC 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 န့ၣ် မၤအိၣ်ဝဲမဲာ်သၣ် ဟူးအီၣ်ဟူးအီၣ်ကျါဒး ပာ်မၤအိၣ်ဝဲမဲာ်သၣ် ယကွၢ်လီၤန့ၣ် ယသးတဂ့ၤယီၤ အဃိဒီး KIC တၢ်ကစီၣ်န့ၣ် နမ့ၢ်က့ၤကွၢ်န့ၣ် တဘျီဘျီန့ၣ် မ့ၢ်ဝဲ KNU စၢဖှိၣ်ကရၢ KNU စၢဖှိၣ်ကရၢ KNU နစၢဖှိၣ်ကရၢဒ်လဲၣ်ဟီလဲၣ် နစၢဖှိၣ်တၢ်မနုၤလဲၣ် နစၢဖှိၣ်ကရၢန့ၣ် နသုးမုၢ်သံၣ်ဘိလီၤဖး နစၢဖှိၣ်အီၤမးတနံၤ နတၢ်အိၣ်ဂၤပူၤဂၤဖျ့ဂၤလိာ်ဂၤဆိ နကလုၢ်ဒၣ်ဝဲမး နစၢဖှိၣ်အီၤမ့ၢ်တနံၤန့ၣ် နကိးလီၤသးလၢစၢဖှိၣ်ကရၢဘၣ်မးလီၤ. ထံကီၢ်တဘ့ၣ်ကိးလီၤဝဲမံၤတဘူၣ် လၢအကဂဲၤလိာ်ဝဲ အဝဲအပူၤကိးဝဲမံၤတဘူၣ် ကိးဒၣ်အံၤ ကိးဝဲကညီဒီကလုာ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ် ကွဲးလီၤကွၢ်မး အဝဲပကီၢ်သူလ့ၤသုးမုၢ်ဒိၣ် လဲၤမၤန့ၢ်တၢ်လီၢ်ဝဲန့ၣ် ကွဲးလီၤကွၢ်မး မ့ၢ် KNU ကညီဒီကလုာ်စၢဖှိၣ်ကရၢ နကညီဒီကလုာ်စၢဖှိၣ်ကရၢ နကညီဒီကလုာ်စၢဖှိၣ်တကျၢၤဟီ သုးမုၢ်သံၣ်ဘိန့ၣ်မၤဝဲလံ, အလိၣ်က့ၤလီၤလၢခိၣ်နၢ်လီၤဘျီ, သုးမုၢ်သံၣ်ဘိလၢတၢ်ဖီလာ်ကျါဒ်န့ၣ်, ဘၣ်လဲလိာ်ဒီးသးသမူ ဘၣ်လဲလိာ်ဒီး ကုဒ့ ဘၣ်လဲလိာ်ဒီးခီၣ်ဒ့ ဘၣ်လဲလိာ်ဒီး နီၢ်ခိဒီတဂၤလံ. သုးမုၢ်သံၣ်ဘိကျါန့ၣ် လၢပတဲအလီၢ်မးတအိၣ်လၢၤ ပကတဲ, ပကမၤစၢၤန့ၣ် ပမၤစၢၤအီၤတနံၤဒီး ပကွၢ်ပသးကညီၤ လၢတၢ်အဲၣ်ထံအဲၣ်ကီၢ်, တၢ်နါန့ၣ်နါလၢခိၣ်နၢ် တၢ်ဝါခိၣ်လၢလီၢ်ခၢၣ်သးကျါန့ၣ်လီၤ. တကျါဒ်တမ့ၢ်ဘၣ် တနီၤလီၤ, တကိးဂၤဒဲးဘၣ်. မ့ၢ်တဲဒုးဂ့ၤမး, မၤဝဲတထံၣ်အကျါဒၣ်, အအံၤနဆိကမိၣ်, ပလဲၤမၤန့ၢ်ဘလူအံၤန့ၣ်, သုးမုၢ်သံၣ်ဘိကဘၣ်ဒိပှ့ၤဂၤကသံပှ့ၤဂၤနတီၢ်ဘၣ်. ဒုၣ်ဒါဟဲက့ၤဟ့ၣ်လီၤသးကျါဒၣ်, ဟဲက့ၤဟ့ၣ်လီၤသးတမ့ၢ်လၢ ပအိၣ်လၢတၢ်လီၢ်, ပအိၣ်လၢလီၢ်ခၢၣ်သး ဟဲက့ၤလၢလီၢ်ခၢၣ်သး ဟဲက့ၤကွဲဖိမါ ဟဲက့ၤကၠီၣ်ဒီးဘီထီၣ်နီၣ်တယၢ်ဝါတမ့ၢ်ဒီး, ပလဲၤ, ပဘၣ်လဲၤလၢအအိၣ် ပဘၣ်လဲလိာ်ဒီးသုးဒီးထံမးဒီး တူၢ်ဝဲတနံၤမးဟဲက့ၤလီၤဒီး, တၢ်ကျါန့ၣ် တလိၣ်နသးကညီၤ, နသးကညီၤပျုၤနဘၣ်ပျၢ်ပျုၤဒီး ယဲယကွၢ်န့ၣ်သးတဂ့ၤဘၣ်. ခိၣ်နၢ်ယါအံၤ, ကွဲၤထူဝ့ဂၤန့ၣ်, ဘၣ်သ့, ဒီးကီၢ်သူလ့ၤဒီတဘ့ၣ်ညါ, အသုးမုၢ်ကျါဒီးတဲသးကသ့အနၢ်သ့တဘူးအဂီၢ်က့ၤဘၣ်. တၢ်လၢဒုၣ်ဒါတၢ်မၤန့ၣ် မ့ၢ်လီၤကွၢ်လိလီၤ နဘၣ်ကွၢ်လိလီၤ. နမ့ၢ်ဘၣ်သ့နဘၣ်သ့လီၤ ခိၣ်နၢ်လၢနကွၢ်မ့ၢ်တလိၤဘၣ်န့ၣ် နီၢ်ခီ ဟးမီဝ့ၤတဲပြဲၢ်ဒီး, နတဲပြဲၢ်အိၣ်လီၤလၢလီၢ်မံလီၤလၢလဲၤမီဝ့ၤတဲပြဲၢ်န့ၣ် ဘျုးထီၣ်ဘး, တၢ်လဲၤထီၣ်လဲၤထီအီၤန့ၣ်ဘၣ်. တၢ်ဆၢကတီၢ်ခဲ နဂဲၤထံဂဲၤကီၢ် နမဲာ်ဘၣ်လဲၤသးဘၣ်ချ့, နဆိကမိၣ်တၢ်ဘၣ်ထီ နဘၣ်ကွၢ်တၢ်ဘၣ်မ့ၢ်ဝး, တၢ်ပအိၣ်လၢဟဲမၤပှၤသ့ၣ်ညါကဘျီဒီး ယဆိကမိၣ်ပှၤအိၣ်လၢခီၣ်ထံးလီၤဒီးဘၣ်သ့ၣ်ညါသ့, ပှၤတဂၤခံဂၤဘၣ် နမ့ၢ်ပျံၤဘၣ်ဘၢဘၢလီၤ နလဲၤဒုးနဒုၣ်ဒါခီမ့ၢ်အိၣ်ဘၣ်, တၢ်ကဲဒုၣ်ဒါနီၣ်ဝံာ်ခံဟီဒုးဒၣ်လီၤပျံၤရၣ်ဒီး နခီလူၤတၢ်လၢတၢ်မဲာ်ညါ, ပှၤခီဖျိတၢ်လၢတၢ်လီၢ်ခံဒီး, နတူၢ်ပ့ၤဝဲလၢ နမၤမၤလီၤတၢၢ်လီၤ. အဃိသတးန့ၣ် တပ့ၤဘၣ်, တပ့ၤဘၣ်. တၢ်ဒုးတၢ်ယၤန့ၣ် မ့ၢ်က့ၤကွၢ်ဒီးသုးက့ယဲၢ်, သုးက့တၢ, သုးက့ခံ, သုးက့သၢန့ၣ် မၤတၢ်န့ၣ် နကွၢ်, တၢ်ကျါန့ၣ်န့ၣ် ကနးလီၤ. ဒုၣ်ဒါန့ၣ်ဒုၣ်ဒါလီၤ. မ့ၢ်က့ၤကွၢ်ဒီးသုးက့ယဲၢ်န့ၣ် အတၢ်ဟူးတၢ်ဂဲၤန့ၣ်, ဒီးသုးက့သၢသ့ၣ်မတၤသ့ၣ်န့ၣ်, မၤန့ၢ်ဒုၣ်ဒါန့ၣ် ဒုၣ်ဒါန့ၣ် ဒုၣ်ဒါလီၤ. အဝဲမၤန့ၢ်ပှၤနာ်က့ ပာ်ပှၤလၢဒုၣ်ဒါလီၤ တပာ်မူပှၤဘၣ်. ပဝဲနာ်က့ ပမၤန့ၢ်အီၤန့ၣ် ပပာ်မူအီၤလီၤတအိၣ်ဘၣ်. မ်ပမ့ၢ် မ့ၢ်ဘၣ်မၤသံအီၤန့ၣ်ဒီး တဘၣ်မၤအီၤ လီၤရၢၢ်လီၤစၢၤတဂ့ၤ. မ့ၢ်ဘၣ်မၤသံဒီး ဒုးရဲၣ်လီၤတဂၤတဂၤ ခွဲးလီၤတဂၤတထံၣ်ဂၤထံၣ်ဂၤထံၣ်ဒီး တသ့ၣ်ညါဘၣ်ဆူးဆါဘၣ်. နမ့ၢ်မၤအီၤလၢဆူၣ်ဆူၣ်ဘှဲၣ်ဘှဲၣ် ညံစဲအီၤ တီၢ်အီၤလဲၤအီၤ မၤဆူးမၤဆါအီၤန့ၣ်တဂ့ၤဘၣ်. မ့ၢ်မၤဒ်သိးဒုၣ်ဒါမၤနၤန့ၣ် တကြၢးဘၣ်တဂၤန့ၣ်. အဃိသတးန့ၣ်ဒီး ကွဲၤထူဝ့ၢ် အနီၢ်နီၢ်ကြၢးလၢ သုးမုၢ်ဒိၣ်သ့အနၤဒ် တသ့အနၤဘၣ်ဒီး မၤနာ်က့ဖဲလဲၣ်မၤမၤဒီး အဝဲန့ၣ်ဒီး တညီဘၣ်, တၢ်မုၢ်လၢ်တအိၣ်ဘၣ်. ဟတဲဒီးတၢ်တဘီခံဘီလီၤ. ဒီပုၢ်ဒီဝဲၢ်ဆိကမိၣ်မ့ၢ်ထံအီၤ, ယတဲဒၣ်မ့ၢ်တမ့ၢ်.